စိမိၤအဆၢဒိၣ် 3, 23, 24 တဲဝဲဒၣ်, အဂ့ၢ်ဒ်အံၤ, ပှၤခဲလၢာ်မၤတၢ်ဒဲးဘးဒီးတချုးန့ၢ်ဘၣ်ယွၤအလၤကပီၤဘၣ်, ဒီးပဘၣ်တၢ်ပာ်တီပာ်လိၤပာ်ကလီကလီလၢယွၤအဘျုးအဖှိၣ်လၢယ့ၣ်ၡူးခရံာ်အတၢ်ပှ့ၤက့ၤပှၤအဃိလီၤ. သၢတီတီ, လံာ်ရိမ့ၤအဆၢဒိၣ် 3, 26 တဲဝဲဒၣ်, ဒ်သိးအကဒုးနဲၣ်တၢ်တီတၢ်လိၤအကတီၢ်ဖဲအံၤ, ဒ်သိးအကတီဝဲလိၤဝဲဒီးပာ်တီပာ်လိၤပှၤလၢအနာ်ယ့ၣ်ၡူးလီၤ. တဟါညါအံၤ ပစံးဘျုးကစၢ်ယွၤလီၤ. အိၣ်မူလဲၤခီဖျိတၢ်အိၣ်မူ တၢ်အလွဲၢ်သ့ၣ်တဖၣ်အါမးလၢပဘၣ်ကွၢ်ဆၢၣ်မဲာ်လဲၤခီဖျိ, ဒီးပတၢ်ကွၢ်ဆၢၣ်မဲာ်လဲၤခီဖျိသ့ၣ်တဖၣ် တဒ်သိးလိာ်အသးဘၣ်. ဘၣ်ဆၣ်နာ်က့ဒီး တၢ်ကီတၢ်ခဲလၢပဘၣ်ကွၢ်ဆၢၣ်မဲာ်လဲၤခီဖျိသ့ၣ်တဖၣ် တဂၤတမံၤတဂၤတမျိုး, အါဂၤဒီးအါမံၤဒီးအါမျိုးန့ၣ် ပဘၣ်ကွၢ်ဆၢၣ်မဲာ်လဲၤခီဖျိလီၤ. တနံၤညါအံၤ ပသးအုးဃုာ်ဒီးဟံၣ်ဖိဃီဖိသ့ၣ်တဖၣ်လၢအဝဲသ့ၣ်အတၢ်ဘၣ်ကွၢ်ဆၢၣ်မဲာ်လဲၤခီဖျိလီၤ. မ့ၢ်တၢ်လီၤမၢ်ဖးဒိၣ်, မ့ၢ်တၢ်သယုၢ်သညိလၢဟံၣ်ဖိဃီဖိသ့ၣ်တဖၣ်, မ့ၢ်တၢ်မဲာ်ထံမဲာ်နိလၢဟံၣ်ဖိဃီဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်လဲၤခီဖျိဝဲခဲအံၤလီၤ. အဂ့ၢ်ဒ်လဲၣ်, မိၢ်ဖံတဂၤပာ်လီၤတဲာ်တ့ၢ်ပှၤ, အဃိသတးဒီး တၢ်အိၣ်မူလၢပအိၣ်မူတ့ၢ်ဒီးအဝဲသ့ၣ်, ပအိၣ်မူဒီးအီၤ, ပသးအိၣ်အီၤ, ဒီးပအိၣ်မူလဲၤဃုာ်သ့ၣ်တဖၣ်န့ၣ် ကဲထီၣ်ဝဲဒၣ်တၢ်သ့ၣ်နီၣ်ထီၣ်က့ၤ, ဒီးဟ့ၣ်ပှၤတၢ်သူၣ်အုးသးအုး, ဟ့ၣ်ပှၤတၢ်သယုၢ်သညိလၢပကသ့ၣ်နီၣ်အီၤန့ၣ်လီၤ. ဟံၣ်ဖိဃီဖိ အိၣ်ဒီးတၢ်သယုၢ်သညိလီၤ. အိၣ်ဒီးတၢ်မဲာ်ထံမဲာ်နိလီၤ. အိၣ်ဒီးတၢ်ဘၣ်မိၢ်ဘၣ်မးလီၤ. ပသးအုးဃုာ်ဒီးဟံၣ်ဖိဃီဖိလီၤ. ကစၢ်ယ့ၣ်ၡူးခရံာ်သးအုးဃုာ်ဒီးပဝဲသ့ၣ်တဖၣ်စ့ၢ်ကီးလီၤ. လၢပတၢ်ဘၣ်ကွၢ်ဆၢၣ်မဲာ်အပူၤန့ၣ် ကစၢ်ယ့ၣ်ၡူးခရံာ်အိၣ်ဒီးတၢ်သူၣ်အုးသးအုးစ့ၢ်ကီးဒီးပှၤန့ၣ်လီၤ. မ်ပကပာ်သူၣ်ပာ်သးသကိးန့ၣ်တက့ၢ်. တနံၤညါအံၤလၢတၢ်ဟ့ၣ်ဂံၢ်ဘါ, တဟါညါအံၤလၢတၢ်ဟ့ၣ်ဂံၢ်ဘါအဂီၢ်န့ၣ်, လံာ်စီဆှံ 1 တတီၤ ထါစံးထီၣ်ပတြၢၤ 116, 15 တဲဝဲဒၣ်, အပှၤစီဆှံတဖၣ်သံန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢယွၤအမဲာ်ညါလီၤ. ပတမ့ၢ်ပှၤတီပှၤလိၤ ပှၤစီပှၤဆှံနီတဂၤဘၣ်. ဘၣ်ဆၣ်နာ်က့ဒီးလံာ်ရိမ့ၤတဲဝဲဒၣ်, အဂ့ၢ်ဒ်အံၤ, ပှၤခဲလၢာ်မၤတၢ်ဒဲးဘးဒီးတချုးန့ၢ်ဘၣ်ယွၤအလၤကပီၤဘၣ်. ပဘၣ်တၢ်ပာ်တီပာ်လိၤပာ်ကလီကလီလၢယွၤအဘျုးအဖှိၣ်လၢယ့ၣ်ၡူးခရံာ်အတၢ်ပှ့ၤက့ၤပှၤအဃိလီၤ. ပဘၣ်တၢ်ပာ်တီပာ်လိၤက့ၤပှၤ လၢကစၢ်ယ့ၣ်ၡူးခရံာ်အတၢ်ပှ့ၤက့ၤပှၤ. လၢတၢ်န့ၣ်အဃိသတးဒီး ပဝဲပှၤခရံာ်ဖိ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပမံၤတအိၣ်လၢၤဘၣ်န့ၣ် ပှၤကွဲးလီၤလၢ rest in peace ခီပညီန့ၣ် အိၣ်ဘှံးအိၣ်သါလၢတၢ်မုာ်တၢ်ခုၣ်အပူၤ, မ့မ့ၢ်လၢပှၤကညီကျိာ်တဲဝဲဒၣ် မံမုာ်လၢခရံာ်ပူၤ, အိၣ်မုာ်မုာ်, မံမုာ်က့ၤလၢခရံာ်ပူၤ, တၢ်ကိၢ်တၢ်ဂီၤတအိၣ်လၢၤဘၣ်, တၢ်ဟီၣ်တၢ်ယၢၤတအိၣ်လၢၤဘၣ်, တၢ်သူၣ်ကိၢ်သးဂီၤ တၢ်မဲာ်ထံမဲာ်နိတအိၣ်လၢၤဘၣ်, အိၣ်ခုၣ်အိၣ်မုာ်က့ၤ, အိၣ်ဘှံးအိၣ်သါက့ၤန့ၣ်လီၤ. အဃိသတးဒီးတနံၤညါအံၤန့ၣ် တၢ်ဂ့ၢ်မိၢ်ပှၢ်လၢပကမၤလိသကိးတနံၤညါအံၤန့ၣ် အပှၤစီဆှံတဖၣ်သံန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢယွၤအမဲာ်ညါလီၤ. ဒ်တဲတ့ၢ်မုၢ်ကၢၢ်အသိးလီၤ. နၤဒီးယၤပဝဲသ့ၣ်တဖၣ် ပတမ့ၢ်ပှၤတီပှၤလိၤပှၤစီပှၤဆှံဘၣ်. ဘၣ်ဆၣ်နာ်က့ဒီး ပဘၣ်တၢ်ပာ်တီပာ်လိၤက့ၤပှၤ ခီဖျိလၢပနာ်ကစၢ်ယ့ၣ်ၡူးခရံာ် ခီဖျိလၢပနာ်ကစၢ်ယ့ၣ်ၡူးခရံာ်အဃိန့ၣ်လီၤ. လၢတၢ်န့ၣ်အဃိသတးဒီးတနံၤညါအံၤ တၢ်ဂ့ၢ်မိၢ်ပှၢ်တဲပှၤ အပှၤစီဆှံတဖၣ်သံန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢယွၤအမဲာ်ညါလီၤ. တၢ်တမံၤတဲဝဲဒၣ် အပှၤစီဆှံတဖၣ်သံန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢယွၤအမဲာ်ညါလီၤ. ဘၣ်မနုၤလဲၣ်, ဒိးန့ၢ်ဘၣ်လံတၢ်မူအထူအယိာ်အဃိန့ၣ်လီၤ. အပှၤစီဆှံတဖၣ်သံန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢယွၤအမဲာ်ညါ, ခီဖျိလၢအဝဲဒိးန့ၢ်ဘၣ်လံတၢ်မူလီၤထူလီၤယိာ်န့ၣ်လီၤ. လံာ်ရိမ့ၤအဆၢဒိၣ် 6 အဆၢဖိ 22, 23 တဲဝဲဒၣ်, မ့မ့ၢ်ခဲကနံၣ်အံၤ သုထူၣ်ဖျဲးဒီးတၢ်ဒဲးဘး, ဒီးသုကဲထီၣ်ယွၤအကုၢ်အပှၤ, ဒီးသုအိၣ်ဒီးသုတၢ်သးဘၣ်ဃးဒီးတၢ်စီဆှံ, ဒီးအကတၢၢ်န့ၣ်မ့ၢ်တၢ်မူအထူအယိာ်လီၤ. တၢ်သးစီဆှံ လၢအမ့ၢ်ဝဲဒၣ်တၢ်မူအထူအယိာ်န့ၣ်လီၤ. အဂ့ၢ်ဒ်အံၤ, တၢ်ဒဲးဘးအဘူးအလဲန့ၣ် မ့ၢ်တၢ်သံလီၤ. မ့မ့ၢ်ယွၤအတၢ်ဟ့ၣ်န့ၣ် မ့ၢ်တၢ်မူအထူအယိာ်လၢပကစၢ်ယ့ၣ်ၡူးခရံာ်အဃိန့ၣ်လီၤ. ခဲအံၤ ခီဖျိလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အဃိသတးဒီး ပထူၣ်ဖျဲးက့ၤဒီးတၢ်ဒဲးဘးအကုၢ်အပှၤ, ဒီးပကဲထီၣ်ယွၤအကုၢ်အပှၤ, ပကဲထီၣ်ယွၤအကုၢ်အပှၤအဃိန့ၣ် ပတဘၣ်ကိၢ်ဘၣ်ဂီၤဘၣ်. လၢပကဲထီၣ်ယွၤအကုၢ်အပှၤအဃိန့ၣ် အိၣ်ဒီးတၢ်သးစီဆှံ လၢအမ့ၢ်ဝဲဒၣ်တၢ်မူအထူအယိာ်န့ၣ်လီၤ. ပမ့ၢ်ကဲထီၣ်တၢ်ဒဲးဘးအကုၢ်အပှၤန့ၣ် ပကအိၣ်လၢ တၢ်ဒဲးဘးအပူၤ, ဒီးပကဘၣ်တၢ်နးတၢ်ဖှီၣ်. ဘၣ်ဆၣ်သနာ်က့ဒီး ခီဖျိလၢပကဲထီၣ်က့ၤယွၤအကုၢ်အပှၤ ခီဖျိပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အဃိသတးဒီး ပအိၣ်ဒီးတၢ်သးဘၣ်ဃးဒီးတၢ်စီဆှံလၢအကတၢၢ်မ့ၢ်ဝဲဒၣ် တၢ်မူအထူအယိာ်န့ၣ်လီၤ. လၢတၢ်န့ၣ်အဃိသတးဒီး အပှၤစီဆှံတဖၣ်သံန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢယွၤအမဲာ်ညါ လၢအဝဲဒိးန့ၢ်ဘၣ်လံ တၢ်မူအထူအယိာ်န့ၣ်လီၤ. 1 ယိၤဟၣ်အဆၢဒိၣ် 5 အဆၢဖိ 11 ဒီး 12 န့ၣ်တဲဝဲဒၣ်, ဒီးတၢ်အုၣ်သးမ့ၢ်အအံၤ, ယွၤဟ့ၣ်လီၤပှၤလၢတၢ်မူအထူအယိာ်, ဒီးလၢတၢ်လၢတၢ်မူန့ၣ်အိၣ်ဝဲဒီးအဖိခွါ, တၢ်မူန့ၣ် အိၣ်ဝဲလၢအဖိခွါပူၤလီၤ. ပှၤအိၣ်ဒီးအဖိခွါန့ၣ်အိၣ်ဒီးတၢ်မူ, ဒီးပှၤလၢတအိၣ်ဘၣ်ဒီးယွၤအဖိခွါဘၣ်န့ၣ် တအိၣ်ဘၣ်ဒီးတၢ်မူဘၣ်. ခီပညီပှၤလၢအတစူၢ်က့ၤနာ်က့ၤအီၤဘၣ်န့ၣ် တအိၣ်ဘၣ်ဒီးတၢ်မူဘၣ်. ပှၤလၢအစူၢ်က့ၤနာ်က့ၤအီၤန့ၣ် အိၣ်ဒီးတၢ်မူန့ၣ်လီၤ. ဖဲပစူၢ်က့ၤနာ်က့ၤကစၢ်ယွၤ, ပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ်, ပထူၣ်ဖျဲးက့ၤဒီးတၢ်ဒဲးဘးအကုၢ်အပှၤ, ဒီးပကဲထီၣ်က့ၤယွၤအကုၢ်အပှၤ လၢအကတၢၢ် အိၣ်ဒီးတၢ်မူအထူအယိာ်န့ၣ်လီၤ. လၢတၢ်န့ၣ်အဃိသတးဒီးတၢ်တမံၤ, အပှၤစီဆှံတဖၣ်သံန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢယွၤအမဲာ်ညါ ခီဖျိ ဒိးန့ၢ်လံတၢ်မူအထူအယိာ်လံန့ၣ်လီၤ. တၢ်ခံမံၤတမံၤ တၢ်ခံမံၤတမံၤန့ၣ် အပှၤစီဆှံတဖၣ်သံန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢယွၤအမဲာ်ညါ ခီဖျိလၢကန့ၢ်ဘၣ်တၢ်မူအခိၣ်သလုးန့ၣ်လီၤ. န့ၢ်ဘၣ်လံတၢ်မူအခိၣ်သလုးလံ. ပဖံဖံအိၣ်မူလဲၤခီဖျိတ့ၢ်လီၤ လၢ 83 နံၣ်အတီၢ်ပူၤန့ၣ် ကဘၣ်ကွၢ်ဆၢၣ်မဲာ်တၢ်အါမး ဘၣ်ဆၣ်န့ၣ်က့ဒီး ခဲအံၤန့ၣ် လၢအတၢ်စူၢ်တၢ်နာ် လၢအတၢ်အဲၣ်ကစၢ်ယွၤအဃိန့ၣ်ဒီး ဖံဖံ ပနာ်လၢအဝဲကုၢ်ထီၣ်လံတၢ်မူအခိၣ်သလုးလံန့ၣ်လီၤ. လံာ်လီၣ်ဖျါအဆၢဒိၣ် 2 အဆၢဖိ 10 န့ၣ်တဲဝဲဒၣ်, တၢ်နးတၢ်ဖှီၣ်လၢအကဘၣ်နၤန့ၣ် သုတပျံၤအီၤနီတမံၤတဂ့ၤ. ကွၢ်ကွၢ်, ဒ်သိးအကလ့ပစီသု ဒီးမုၣ်ကီၤလံၢ်ကဒၢန့ၢ်သုလၢဃိာ်ပူၤတနီၤ, သုကဘၣ်တၢ်နးတၢ်ဖှီၣ်ဆံဆဲၣ်သီလီၤ. အိၣ်နဲဆိးနဲလၢနကလုၢ်ကထါတုၤနသံတက့ၢ်. ဒီးယကဟ့ၣ်လီၤနၤလၢတၢ်မူအခိၣ်သလုးလီၤ. ပဘၣ်ကွၢ်ဆၢၣ်မဲာ်လဲၤခီဖျိ တၢ်ကီတၢ်ခဲသ့ၣ်တဖၣ်လီၤ. ပဘၣ်ကွၢ်ဆၢၣ်မဲာ်လဲၤခီဖျိတၢ်လ့ပစီသ့ၣ်တဖၣ်လီၤ. ပဘၣ်ကွၢ်ဆၢၣ်မဲာ်လဲၤခီဖျိဒီး တၢ်လၢအတမုာ်တလၤဒီးပှၤသ့ၣ်တဖၣ်လီၤ. ဘၣ်ဆၣ်န့ၣ်က့ဒီး လၢပလဲၤခီဖျိအီၤန့ၣ် လၢပအိၣ်ဒီးတၢ်စူၢ်တၢ်နာ်လၢအဂၢၢ်အကျၢၤအဃိသတးဒီး လၢအကတၢၢ်န့ၣ် တၢ်မူအခိၣ်သလုး အိၣ်ပာ်စၢၤလၢနၤဒီးယၤ ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်ကိးဂၤဒဲးန့ၣ်လီၤ. လံာ်ယိၤဟၣ်အဆၢဒိၣ် 16 အဆၢဖိ 20 ဒီး 22 န့ၣ် တဲဝဲဒၣ်, ယစံးဘၣ်တဲဘၣ်သုတီတီလိၤလိၤ, လၢသုမဲာ်ထံကလီၤ, ဒီးသုကဟီၣ်ကယၢၤ, မ့မ့ၢ်ဟီၣ်ခိၣ်န့ၣ် ကသးခုလီၤ. ဒီးသုဝဲသ့ၣ်အံၤ သုကသူၣ်အုးသးအုး, ဘၣ်ဆၣ်ဒီးသုတၢ်သးအုးန့ၣ် ကကဲကဒါက့ၤလၢတၢ်သးခုလီၤ. ဖဲအဆၢဖိ 22 န့ၣ် တဲဝဲဒၣ်, မၤသးဒ်န့ၣ်ဒီးခဲကနံၣ်အံၤ သုသူၣ်အုးသးအုးဘၣ်ဆၣ်ဒီး ယထံၣ်ကဒါက့ၤသု, ဒီးသုကသူၣ်ခုသးခု, ဒီးသုတၢ်သးခုန့ၣ် ပှၤတဟံးထီၣ်ကွံာ်လၢသုနီတဂၤဘၣ်. လံာ်ယိၤဟၣ်အဆၢဒိၣ် 16 အဆၢဖိ 33 န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်, လၢဟီၣ်ခိၣ်အံၤသုကဘၣ်အဖှီၣ်လီၤ. ဘၣ်ဆၣ်ဒီးပာ်သုသးခုတကလုာ်တက့ၢ်. ယမၤနၢၤလံဟီၣ်ခိၣ်လံ. ကစၢ်ယ့ၣ်ၡူးခရံာ်တအၢၣ်လီၤပှၤလၢဟီၣ်ခိၣ်အံၤ သုကဘၣ်လဲၤခီဖျိထဲတၢ်မုာ်ဘၣ်. လၢဟီၣ်ခိၣ်အံၤန့ၣ် တဲဝဲဒၣ်လိၤလိၤ လၢသုကဘၣ်အဖှီၣ်လီၤ. ဘၣ်ဆၣ်ဒီးပာ်သုသးခုတကလုာ်တက့ၢ်. ယမၤနၢၤလံဟီၣ်ခိၣ်လံ. ဘၣ်ဆၣ်သနာ်က့ဒီး အဝဲအိၣ်ဒီးတၢ်အၢၣ်လီၤအီလီၤတၢ်ဒီးပှၤလၢလံာ်မးသဲအဆၢဒိၣ် 28:20 န့ၣ် တဲဝဲဒၣ်, ကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤ တုၤတၢ်အစိၤကတၢၢ်လီၤ. အဝဲအံၤမ့ၢ်ကစၢ်ယ့ၣ်ၡူးခရံာ်အတၢ်အၢၣ်လီၤအီလီၤတၢ်ဒီးပှၤန့ၣ်လီၤ. လၢတၢ်န့ၣ်အဃိသတးဒီး အပှၤစီဆှံတဖၣ်သ့န့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢယွၤအမဲာ်ညါ လၢကုၢ်ထီၣ်ဘၣ်လၢခိၣ်သလုးတၢ်မူန့ၣ်လီၤ. ပဘၣ်ကွၢ်ဆၢၣ်မဲာ်လဲၤခီဖျိတၢ်အါမး တဘျီဘျီတုၤဒၣ်လဲာ်လၢ ပကွၢ်ဆၢၣ်မဲာ်လဲၤခီဖျိတန့ၢ်ဘၣ်အိၣ်ဝဲ, ဘၣ်ဆၣ်သနာ်က့ဒီး တၢ်လၢအမၤဂၢၢ်မၤကျၢၤပှၤတမံၤမ့ၢ်တၢ်စူၢ်တၢ်နာ်အဃိသတးဒီး လၢတၢ်စူၢ်တၢ်နာ်မၤဂၢၢ်ကျၢၤပှၤအံၤအဃိန့ၣ် ပတီဒီးပတၢ်အၢၣ်လီၤ တုၤလၢတၢ်လၢတၢ်ပှဲၤတစုအဃိသတးဒီး တၢ်မူအခိၣ်သလုးန့ၣ် အိၣ်ပာ်စၢၤလၢပဝဲသ့ၣ်တဖၣ်အဂီၢ်န့ၣ်လီၤ. ဖံဖံ ပနာ်လၢအဝဲကုၢ်ထီၣ်လံတၢ်မူအခိၣ်သလုးလံန့ၣ်လီၤ. ဒီးတၢ်သၢမံၤတမံၤ, တၢ်သၢမံၤတမံၤန့ၣ် တဲဝဲဒၣ် အပှၤစီဆှံတဖၣ်သ့ၣ်န့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢယွၤအမဲာ်ညါ လၢကလဲၤတၢ်အိၣ်ဒီးတၢ်မူအသီန့ၣ်လီၤ. ကလဲၤတၢ်အိၣ်ဒီးတၢ်မူအသီန့ၣ်လီၤ. လံာ်ရိမ့ၤအဆၢဒိၣ် 6 အဆၢဖိ 3 တုၤလၢ 4 န့ၣ် တဲဝဲဒၣ် ဖဲဒၣ်ပှၤလၢအဒိးဘျၢအသးလၢယ့ၣ်ၡူးခရံာ်အပူၤ ပဝဲဒၣ်အံၤ ပဒိးဘျၢပသးဆူတၢ်သံအပူၤန့ၣ် သုတသ့ၣ်ညါဘၣ်. မၤသးဒ်န့ၣ်ဒီး ပဘၣ်တၢ်ခူၣ်လီၤဃုာ်ဒီးအီၤဆူတၢ်သံအပူၤလၢတၢ်ဒိးဘျၢအဃိ, ဒ်သိးခရံာ်ကဂဲၤဆၢထၢၣ်က့ၤလၢတၢ်သံအပူၤ လၢပာ်အလၤကပီၤ ဒ်ပာ်အလၤကပီၤအသိးန့ၣ် ပကလဲၤတၢ်ပဝဲဒၣ်လၢတၢ်မူအသီဒ်န့ၣ်အသိးစ့ၢ်ကီးလီၤ. ခီဖျိလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒီးပဒိးဘျၢပသးလီၤ. မ့ၢ်ပဒိးဘျၢပတၢ်ဒဲးဘးဃုာ်ဒီး ဒီးပဂဲၤဆၢထၢၣ်က့ၤ အိၣ်ဒီးတၢ်မူအသီန့ၣ်လီၤ. လံာ်ရိမ့ၤ လံာ်ယိၤဟၣ်အဆၢဒိၣ် 11 အဆၢဖိ 25 တဲဝဲဒၣ်, ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်တၢ်ဂဲၤဆၢထၢၣ်တၢ်မူလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူထီၣ်က့ၤဝဲဒၣ်န့ၣ်လီၤ. လၢတၢ်န့ၣ်အဃိသတးဒီး ပဝဲလၢပအိၣ်မူလၢဟီၣ်ခိၣ်အံၤန့ၣ် ပနီၢ်ခိအံၤမ့ၢ်ဝဲဒၣ်တၢ်တစိၤတလီၢ်လီၤ. ပဘၣ်ခီဂာ်တၢ်သံ နၤဒီးယၤပဝဲသ့ၣ်တဖၣ်အံၤ ပကဘၣ်လဲၤခီဖျိကိးဂၤဒဲးလီၤ. ကျဲတဘိအံၤန့ၣ် မတၤမၤဃ့ၢ်ပူၤဝဲတန့ၢ်ဘၣ်. အိၣ်ဒၣ်လၢအဆၢကတီၢ်ဒ်သိးလိာ်သးလီၤ. နကဘၣ်ခဲလၢာ်လီၤ, နတသ့ၣ်ညါ, ယကဘၣ်ခဲလၢာ်လီၤ ယတသ့ၣ်ညါဘၣ်. ပကဘၣ်လဲၤခီဖျိကိးဂၤဒဲး, ဘၣ်ဆၣ်န့ၣ်က့ဒီးသ့ၣ်ညါ, ခီဖျိလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အဃိသတးဒီး တုၤပလဲၤခီဂာ်တၢ်သံဝံၤအလီၢ်ခံန့ၣ် တၢ်မူအသီအိၣ်ဒီးပဝဲသ့ၣ်တဖၣ်ကိးဂၤဒဲးန့ၣ်လီၤ. လံာ်ယိၤဟၣ်အဆၢဒိၣ် 5 အဆၢဖိ 24 တဲဝဲဒၣ်, ပှၤလၢအနၢ်ဟူယကလုၢ်ယကထါ, ဒီးစူၢ်က့ၤနာ်က့ၤပှၤလၢအမၢလီၤယၤန့ၣ် အိၣ်ဒီးတၢ်မူ, ဒီးတဘၣ်ဘၣ်တၢ်စံၣ်ညီၣ်ဘၣ်. မ့ၢ်အခီဂာ်တၢ်သံဆူတၢ်မူအပူၤလီၤ. မ့ၢ်ပခီဂာ်တၢ်သံ ဒီးဆူတၢ်မူအပူၤန့ၣ်လီၤ. တမ့ၢ်ဆူတၢ်စံၣ်ညီၣ်အပူၤဘၣ်. မ့ၢ်ပခီဂာ်တၢ်သံဆူတၢ်မူအပူၤ, ခီဖျိပစူၢ်က့ၤနာ်က့ၤကစၢ်ယွၤအဃိဒၣ်န့ၣ်လီၤ. လၢတၢ်န့ၣ်အဃိသတးဒီး အပှၤစီဆှံတဖၣ်သ့ၣ်န့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢယွၤအမဲာ်ညါ လၢဒိးန့ၢ်ဘၣ်ဝဲဒၣ်တၢ်မူအသီ, တၢ်မူလီၢ်လံၤလၢအမ့ၢ်ဝဲဒၣ်ဟီၣ်ခိၣ် လၢအဘၣ်ဃးဒီးဟီၣ်ခိၣ်န့ၣ် အိၣ်တ့ၢ်ဝဲဒၣ်ဖဲအံၤဒီး တၢ်မူအသီ, တၢ်မူအသီလၢအဘၣ်ဃးဒီးပသးအသီန့ၣ် ဒိးန့ၢ်ဘၣ်ဝဲဒၣ်တၢ်မူအသီန့ၣ်လီၤ. လံာ်ယိၤဟၣ်အဆၢဒိၣ် 14 အဆၢဖိ 6 န့ၣ်တဲဝဲဒၣ် ယဲဒၣ်အံၤယမ့ၢ်ကျဲ, တၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်ဘၣ်ယၤဘၣ်ဒီး ပှၤတဟဲဘၣ်ဆူပၢ်အအိၣ်နီတဂၤဘၣ်. ကစၢ်ယ့ၣ်ၡူးခရံာ်မ့ၢ်ကျဲထဲတဘိ, ကျဲအဂၤတအိၣ်ဘၣ် လၢနကတုၤဆူတၢ်မူအထူအယိာ်, ကျဲလၢအဂၤ လၢနကတုၤဆူတၢ်အုၣ်က့ၤခီၣ်က့ၤန့ၣ် တအိၣ်ဘၣ်နီတဘိဘၣ်. နတၢ်မၤဂ့ၤ, နတၢ်မၤဂ့ၤအဃိ နကတုၤလၢတၢ်အုၣ်က့ၤခီၣ်က့ၤဧါ, ပတလၢတပှဲၤနီတဂၤဘၣ်. ပအိၣ်လၢတၢ်ဒဲးဘးအပူၤ, ဒီးပမၤကမၣ်တၢ်ကိးနံၤဒဲးလီၤ. လၢပတၢ်မၤဂ့ၤလၢပကတုၤလၢတၢ်အုၣ်က့ၤခီၣ်က့ၤန့ၣ် တအိၣ်ဘၣ်နီတဂၤဘၣ်. ခီဖျိလၢ ကစၢ်ယွၤအတၢ်ဟ့ၣ် ဒီးတၢ်ဘျုးတၢ်ဖှိၣ် လၢပကစၢ်ယ့ၣ်ၡူးခရံာ်အဃိန့ၣ်လီၤ. လံာ်အ့းဖ့းစူးအဆၢဒိၣ် 2 အဆၢဖိ 8 တုၤလၢ 9 န့ၣ်တဲဝဲဒၣ်, အဂ့ၢ်ဒ်အံၤ, သုတုၤလၢတၢ်အုၣ်က့ၤခီၣ်က့ၤသုလၢတၢ်ဘျုးတၢ်ဖှိၣ်လၢတၢ်န့ၣ်အဃိလီၤ. ဒီးအဝဲဒၣ်န့ၣ်တမ့ၢ်ဘၣ်လၢသုဃိဒၣ်သုဝဲဘၣ်. မ့ၢ်ယွၤအတၢ်ဟ့ၣ်လီၤ. ဒ်သိးပှၤသုတပာ်သးကဖၢလၢနီတဂၤဂ့ၤဒီး, တမ့ၢ်ဘၣ်လၢတၢ်မၤအဃိဘၣ်. လၢတၢ်န့ၣ်အဃိသတးဒီး လၢပတၢ်မၤဂ့ၤအဃိန့ၣ်ဒီး ပတတုၤလၢတၢ်အုၣ်က့ၤခီၣ်က့ၤဘၣ်. ခီဖျိလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, ခီဖျိလၢယွၤအဘျုးအဖှိၣ် လၢကစၢ်ယ့ၣ်ၡူးခရံာ်အဃိသတးဒီး ပတုၤလၢတၢ်အုၣ်က့ၤခီၣ်က့ၤန့ၣ်လီၤ. ဒီးတၢ်လွံၢ်မံၤတမံၤန့ၣ် တဲဝဲဒၣ်, အပှၤစီဆှံတဖၣ်သ့ၣ်န့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢယွၤအဂီၢ်လီၤ. ခီဖျိလၢကဲထီၣ်ဘၣ်ယွၤအဖိန့ၣ်လီၤ. ပှၤစီဆှံတဖၣ်သ့ၣ်န့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢယွၤအဂီၢ်, ခီဖျိလၢအဝဲသ့ၣ်ဒိးန့ၢ်တၢ်စိတၢ်ကမီၤလၢကဲထီၣ်ဘၣ်ယွၤအဖိန့ၣ်လီၤ. လံာ်ယိၤဟၣ်အဆၢဒိၣ် 1:12-13 တဲဝဲဒၣ်, ဘၣ်ဆၣ်ဒီးဖဲဒၣ်ပှၤလၢအတူၢ်လိာ်အီၤ, ပှၤလၢအစူၢ်က့ၤနာ်က့ၤအမံၤတဖၣ်န့ၣ် ဟ့ၣ်ဝဲလၢတၢ်စိတၢ်ကမီၤ ဒ်သိးအကကဲထီၣ်ယွၤအဖိလီၤ. ပဝဲသ့ၣ်တဖၣ် ပဒိးဘျၢပသးလၢထံ, ပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ဒ်တၢ်အုၣ်က့ၤခီၣ်က့ၤကစၢ်အသိးအဃိသတးဒီး, ပဒိးန့ၢ်တၢ်စိတၢ်ကမီၤလၢ ပကဲထီၣ်ဘၣ်ဝဲဒၣ်ယွၤအဖိလီၤ. ပှၤတဖၣ်န့ၣ်အိၣ်ဖျဲၣ်လၢတၢ်သွံၣ်တမ့ၢ်ဘၣ်, လၢတၢ်ညၣ်အသးတမ့ၢ်ဘၣ်, မ့ၢ်ဝဲလၢယွၤလီၤ. မ့ၢ်ပအိၣ်ဖျဲၣ်လၢယွၤ, လၢဘၣ်ဃးလၢသး, သးလၢအဘၣ်ဃးဒီးယွၤန့ၣ်လီၤ. တမ့ၢ်ဟီၣ်ခိၣ်, တမ့ၢ်တၢ်သွံၣ်, တမ့ၢ်တၢ်ညၣ်ဘၣ်န့ၣ်လီၤ. လံာ်ရိမ့ၤအဆၢဒိၣ် 6 အဆၢဖိ 11 န့ၣ်တဲဝဲဒၣ်, ဒ်န့ၣ်အသိး, ပာ်သုသးလၢဖဲဒၣ်ဘၣ်ဃးဒီးတၢ်ဒဲးဘးန့ၣ် သုမ့ၢ်ပှၤသံ, မ့မ့ၢ်ဖဲဘၣ်ဃးဒီးယွၤန့ၣ် သုမ့ၢ်ပှၤမူလၢယ့ၣ်ၡူးခရံာ်အပူၤန့ၣ်တက့ၢ်. လၢတၢ်န့ၣ်အဃိသတးဒီး ပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ်န့ၣ် အိၣ်ဒီးတၢ်စိတၢ်ကမီၤလၢကဲထီၣ်ဘၣ်ယွၤအဖိန့ၣ်လီၤ. ပအိၣ်ဒီးတၢ်စိတၢ်ကမီၤလၢပကဲထီၣ်ဘၣ်ယွၤအဖိ, လၢတၢ်န့ၣ်အဃိသတးဒီး အပှၤစီဆှံတဖၣ်သ့ၣ်န့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢကစၢ်ယွၤအမဲာ်ညါ, မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢကစၢ်ယွၤအမဲာ်ညါလၢကဲထီၣ်ဘၣ်ယွၤအဖိန့ၣ်လီၤ. ဒီးတၢ်ယဲၢ်မံၤတမံၤန့ၣ် တဲဝဲဒၣ်, အပှၤစီဆှံတဖၣ်သ့ၣ်န့ၣ် မ့ၢ်တၢ်ထူးတၢ်တီၤ မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢယွၤအမဲာ်ညါ, ခီဖျိလၢအဒိးန့ၢ်ဘၣ်ဝဲဒၣ် တၢ်တီတၢ်လိၤအခိၣ်သလုးန့ၣ်လီၤ. တၢ်တီတၢ်လိၤအခိၣ်သလုးန့ၣ်လီၤ. 2 တံၤမသ့းအဆၢဒိၣ် 4 အဆၢဖိ 6 တုၤလၢ 8 န့ၣ်တဲဝဲဒၣ်, အဂ့ၢ်ဒ်အံၤ, ခဲကနံၣ်အံၤ အဂ့ၢ်ဒ်အံၤ, ခဲကနံၣ်အံၤဒၣ်လဲာ်, တၢ်လူလီၤဂာ်လီၤယၤ, ဒီးယကက့ၤတၢ်လၢအဆၢကတီၢ်ဘၣ်လံ. တၢ်ဒုးလၢအဂ့ၤန့ၣ်ယဒုးလံ, တၢ်ဃ့ၢ်န့ၣ်ယဃ့ၢ်လံ, ယပၢၤဃာ်တၢ်နာ်န့ၣ်လံ. တုၤအံၤဆူညါ တၢ်တီတၢ်လိၤအခိၣ်သလုးလၢကစၢ်ပှၤစံၣ်ညီၣ်ကွီၢ်အတီအလိၤတဂၤ ကဟ့ၣ်လီၤယၤလၢမုၢ်တနံၤန့ၣ် အိၣ်ပာ်လီၤအသးလၢယဂီၢ်, ဒီးထဲယၤတဂၤဧိၤတမ့ၢ်ဘၣ်. မ့မ့ၢ်ကယဲၢ်ပှၤလၢအအဲၣ်ဒိးတၢ်အိၣ်ဖျါခဲလၢာ်အဂီၢ်န့ၣ်လီၤ. တၢ်တီတၢ်လိၤအခိၣ်သလုးန့ၣ် အိၣ်ပာ်လၢနၤဒီးယၤပဝဲသ့ၣ်တဖၣ်. စီၤပီလူးတဲ, တမ့ၢ်ထဲယၤတဂၤဘၣ်, ပှၤလၢအအဲၣ်ဒိးတၢ်အိၣ်ဖျါသ့ၣ်တဖၣ်အဂီၢ်, တၢ်ဒုးလၢအဂ့ၤန့ၣ်ယဒုးလံ, တၢ်ဃ့ၢ်န့ၣ်ယဃ့ၢ်လံ, ယပၢၤဃာ်တၢ်နာ်န့ၣ်လံ. ကစၢ်ပှၤစံၣ်ညီၣ်ကွီၢ်လၢအိၣ်ဒီးတၢ်တီတၢ်လိၤ, အိၣ်ဒီးတၢ်တီတၢ်လိၤခိၣ်သလုးလၢကဟ့ၣ်လီၤယၤတဂၤန့ၣ် အိၣ်ပာ်စၢၤလၢယဂီၢ်, ဒီးတမ့ၢ်ထဲယၤ မ့ၢ်ပှၤခဲလၢာ်, ပှၤလၢအအဲၣ်ဒိးတၢ်အိၣ်ဖျါသ့ၣ်တဖၣ်, ပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ်န့ၣ် အိၣ်ဒီးတၢ်တီတၢ်လိၤအခိၣ်သလုးလၢ ကဟ့ၣ်ဒုးဖျိးထီၣ်ပဝဲဒၣ်န့ၣ်လီၤ. လၢတၢ်န့ၣ်အဃိသတးဒီး အပှၤစီဆှံတဖၣ်သ့ၣ်န့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢယွၤအမဲာ်ညါ လၢကဟ့ၣ်လီၤဝဲဒၣ် တၢ်တီတၢ်လိၤအခိၣ်သလုးန့ၣ်လီၤ. ဒီးတၢ်ဃုမံၤတမံၤဒီးအကတၢၢ်တမံၤန့ၣ်, အပှၤစီဆှံတဖၣ်သ့ၣ်န့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢယွၤအမဲာ်ညါ ခီဖျိလၢ တဒိးဘၣ်လၢတၢ်နးတၢ်ဖှီၣ်ဘၣ်, တဒိးဘၣ်လၢတၢ်ကီတၢ်ခဲဘၣ်, တထံၣ်ဘၣ်လၢတၢ်မဲာ်ထံမဲာ်ဒိဘၣ်န့ၣ်လီၤ. လံာ် 1 သ့းစလီနံ အဆၢဒိၣ် 4, 13, 14 တဲဝဲဒၣ်, ဒီပုၢ်သ့ၣ်ဝဲၢ်သ့ၣ်ဧၢ, တဘၣ်ဘၣ်ပသးလၢသုတသ့ၣ်ညါဘၣ် ပှၤလၢအမံအဂ့ၢ်အကျိၤန့ၣ်, ဒ်သိးသုသးသုတအုၣ်, ဒ်ပှၤလၢအတၢ်မုၢ်လၢ်တအိၣ်ဘၣ်အသိးန့ၣ်တဂ့ၤ. အဂ့ၢ်ဒ်အံၤ, ပမ့ၢ်စူၢ်က့ၤနာ်က့ၤလၢယ့ၣ်ၡူးခရံာ်သံဝဲဒီးဂဲၤဆၢထၢၣ်က့ၤဝဲဒီး, ပှၤလၢအမံလၢယ့ၣ်ၡူးခရံာ်အပူၤတဖၣ်န့ၣ်, ယွၤကဒုးဟဲက့ၤအီၤလၢ အသိးဒ်န့ၣ်အသိးစ့ၢ်ကီးလီၤ. လံာ်တၢ်လီၣ်ဖျါအဆၢဒိၣ် 21 အဆၢဖိ 4 အံၤတဲဝဲဒၣ်, ဒီးယွၤကထွါကွံာ်အမဲာ်ထံခဲလၢာ်လၢအမဲာ်, ဒီးတၢ်သံတအိၣ်လၢၤဘၣ်, တၢ်သူၣ်အုးသးအုးတအိၣ်လၢၤဘၣ်, တၢ်ဟးဂီၤတၢ်ယၢၤတအိၣ်လၢၤဘၣ်, တၢ်ဘှံးသူၣ်ဘှံးသးတအိၣ်လၢၤဘၣ်. အဂ့ၢ်ဒ်အံၤ, တၢ်အိၣ်လၢအခီၣ်ထံးတဖၣ် ပူၤကွံာ်လံန့ၣ်လီၤ. ပူၤကွံာ်ဝဲလံ. ဖံဖံဘၣ်ကွၢ်ဆၢၣ်မဲာ်လဲၤခီဖျိ, ဖံဖံဘၣ်ဆူးဘၣ်ဆါ, အိၣ်ဒီးတၢ်မဲာ်ထံမဲာ်နိသ့ၣ်တဖၣ်န့ၣ် ပူၤကွံာ်ဝံၤလံ. အိၣ်တ့ၢ်က့ၤလၢနၤဒီးယၤပဝဲသ့ၣ်တဖၣ်န့ၣ်လီၤ. ပဘၣ်ကွၢ်ဆၢၣ်မဲာ်လဲၤခီဖျိဒ်အံၤ, ပကဘၣ်ပာ်သူၣ်ပာ်သး, ပကဘၣ်ကွၢ်ဆၢၣ်မဲာ်လဲၤခီဖျိတၢ်ကီတၢ်ခဲသ့ၣ်တဖၣ်ကအိၣ်ဝဲဒ်အံၤ, တၢ်ဟးဂီၤတၢ်ယၢၤ တၢ်မဲာ်ထံမဲာ်နိသ့ၣ်တဖၣ်ကအိၣ်ဝဲဒ်အံၤ, ပကဘၣ်ပာ်သူၣ်ပာ်သး. ဖံဖံကွၢ်ဆၢၣ်မဲာ်လဲၤခီဖျိဝဲဝံၤလံ. ကစၢ်ယွၤထွါကွံာ်န့ၢ်အမဲာ်ထံလံ. တဲဝဲဒၣ်တၢ်သံတအိၣ်လၢၤဘၣ်, တၢ်သူၣ်အုးသးအုးအီၤတအိၣ်လၢၤဘၣ်, တၢ်ဘှံးသူၣ်ဘှံးသးအီၤဒီးတအိၣ်လၢၤဘၣ်. အဂ့ၢ်ဒ်လဲၣ်, တၢ်သ့ၣ်တဖၣ်န့ၣ် ပူၤကွံာ်ဝဲဒၣ်လၢအဂီၢ်န့ၣ်လီၤ. လၢတၢ်န့ၣ်အဃိသတးဒီး အပှၤစီဆှံတဖၣ်သ့ၣ်န့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢယွၤမဲာ်ညါ, ခီဖျိလၢအဝဲသ့ၣ် တအိၣ်ဒီးတၢ်ကိၢ်တၢ်ဂီၤလၢၤဘၣ်, တၢ်မဲာ်ထံမဲာ်နိလၢၤဘၣ်, တၢ်ဆူးတၢ်ဆါလၢၤဘၣ်, တၢ်ဟီၣ်တၢ်ယၢၤလၢၤဘၣ်အဃိန့ၣ်လီၤ. တဟါညါအံၤ တၢ်ဂ့ၢ်မိၢ်ပှၢ်တဲဘၣ်ပှၤ, အပှၤစီဆှံတဖၣ်သ့ၣ်န့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢယွၤအမဲာ်ညါလီၤ. တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် အိၣ်ပာ်စၢၤလၢနၤဒီးယၤပဝဲသ့ၣ်တဖၣ်အဂီၢ်, လၢအမ့ၢ်ဝဲဒၣ်တၢ်မူအထူအယိာ်, တၢ်မူအခိၣ်သလုး, အိၣ်ဒီးတၢ်မူအသီ, အိၣ်ဒီးတၢ်စိတၢ်ကမီၤလၢကကဲထီၣ်ဘၣ်ယွၤအဖိ, ဒီးကကုၢ်ထီၣ်ဘၣ်ဝဲဒၣ်တၢ်တီတၢ်လိၤအခိၣ်သလုး, ဒ်န့ၣ်အသိး တၢ်ဟီၣ်တၢ်ယၢၤ, တၢ်မဲာ်ထံမဲာ်နိ, တၢ်သူၣ်အုးသးအုး, တၢ်ဘှံးသူၣ်ဘှံးသးသ့ၣ်တဖၣ်တအိၣ်လၢၤဘၣ်န့ၣ်လီၤ. တၢ်ကတိၤလၢခံန့ၣ်, တၢ်လၢ Michael Jackson န့ၣ် အဲၣ်ဒိးအိၣ်မူဝဲဒၣ်အနံၣ် 150 လီၤ. အဲၣ်ဒိးအိၣ်မူဝဲဒၣ်အနံၣ် 150, ဒီးဖဲန့ၣ်န့ၣ် အဝဲအိၣ်ဒီးအကျိၣ်အစ့အါအါဂီၢ်ဂီၢ် အဃိသတးဒီးကိးဃာ်ဝဲဒၣ်အခ့အပှၤသ့ၣ်တဖၣ် လၢကအိၣ်ကတဲာ်ကတီၤအသး, လၢယမ့ၢ်လိၣ်ဘၣ်ယသူၣ် နဘၣ်ဟ့ၣ်ယၤသူၣ်, ယမ့ၢ်လိၣ်ဘၣ်ကလံၤ နဘၣ်ဟ့ၣ်ယၤကလံၤ, ယမ့ၢ်လိၣ်ဘၣ်မဲာ်ချံ နဘၣ်ဟ့ၣ်ယၤမဲာ်ချံ, အဂ့ၢ်ဒ်လဲၣ် အဝဲပာ်လီၤအသးလၢအဲၣ်ဒိးအိၣ်မူဝဲဒၣ်အနံၣ် 150 လီၤ. ကစၢ်ယွၤအိၣ်ဒီးအတၢ်တိာ်လၢပဝဲသ့ၣ်တဖၣ်အဂီၢ်ကိးဂၤဒဲး, အနီၣ်ထိၣ်အိၣ်လၢပဝဲသ့ၣ်တဖၣ်အဂီၢ်ကိးဂၤဒဲးလီၤ. ပှဲၤနၣ်ရံၣ်ပှဲၤစဲးကးန့ၣ် အိၣ်ဃာ်လၢပဂီၢ်ကိးဂၤဒဲးလီၤ. နကတဲလၢယအဲၣ်ဒိးအိၣ်မူထဲန့ၣ်တသ့ဘၣ်. အဂ့ၢ်ဒ်လဲၣ် ကစၢ်ယွၤအိၣ်ဒီးအတၢ်တိာ်လၢပဝဲသ့ၣ်တဖၣ်အဂီၢ်ကိးဂၤဒဲးန့ၣ် ဒ်န့ၣ်လီၤ. Michael Jackson အသးအိၣ် 50 န့ၣ် သံဝဲဒၣ်န့ၣ်လီၤ. တဝးမးတတုၤဘၣ်. လၢတၢ်န့ၣ်အဃိသတးဒီး ပကပာ်သူၣ်ပာ်သးသကိးန့ၣ်တက့ၢ်. ပမုၢ်နံၤတအိၣ်လၢပစုပူၤဘၣ်, အိၣ်လၢကစၢ်ယွၤအစုပူၤလီၤ. ပကတဲာ်ကတီၤပသး, ပကအိၣ်ကတဲာ်ကတီၤပသး, ဒ်သိးပကကုၢ်ထီၣ်ဘၣ်က့ၤ တၢ်မူအခိၣ်သလုး, တၢ်မူအသီ လၢကစၢ်ယွၤကတဲာ်ကတီၤန့ၢ်ပဝဲကိးဂၤဒဲးန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဟံၣ်ဖိဃီဖိ, ဒီးဆိၣ်ဂ့ၤယွၤပှၤဂီၢ်မုၢ်ကိးဂၤဒဲးန့ၣ်တက့ၢ်. တၢ်ဘျုး.